ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢကိးဒံကိးဒဲး ယပှၤကလုာ်ညီဖိ ဒိၣ်ဒိၣ်ဆံးဆံး ဒီပုၢ်ဝဲၢ်မုၣ်ခွါ ခိၣ်နၢ်သရၣ်သမါ သုးမုၢ်သံၣ်ဘိခဲလၢာ် မ်တၢ်ထံၣ်တၢ်တီကစၢ်ကဆိၣ်ဂ့ၤသုခဲလၢာ်နီၤ. ကဲ ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲဒၣ်ခဲခဲအံၤန့ၣ်နီၤ အဝဲလၢယအိၣ်န့ၣ် ခီဃီၤဝဲဒၣ် 15 သီ 3 လါ 2025 နီၤ. အီစူလါစဲးကိးဒံး ဖျိးဖိစီၤဖိန့ၣ် အီမီၢ်သးဃံန့ၣ် အီဆူအချါနီၤ လၢနံၤနီၤ 15 သီ 3 လါဘၣ် 2025 မ့ၢ်နီၤ. ကဲ ဒီပုၢ်ဒီဝဲၢ် ယအိၣ်ဒီးတၢ်ကစီၣ်လီၤတိၢ်လီၤဆီတစဲးတမှဲၤ လွံၢ်ခါယဲၢ်ခါမ့ၢ်နီၤ. ဘၣ်သ့ၣ်သ့ၣ်ယကတဲ တခါဝံၤတခါမ့ၢ်နီၤ. ခဲခဲအံၤန့ၣ် တၢ်ကစီၣ်လၢယကစးထီၣ်တဲဆိန့ၢ်သုနီၤဒီး ဘၣ်ဃးဝဲဒၣ်လၢဒီပုၢ်ဒီဝဲၢ်လၢ အိၣ်ဝဲဒၣ်လၢကီၢ်အီစထြ့လယါ လၢယအိၣ်တခီမ့ၢ်နီၤ အဝဲန့ၣ်သုမ့ၢ်သးဆူၣ် သုမ့ၢ်အဲၣ်ဒိး တ့ဝဲဒၣ် ကီၢ်သူလ့ၤ အဝဲ ID ခးမ့ၢ်နီၤ လၢ KTLA ဒုးအိၣ်ထီၣ်ဝဲအံၤမ့ၢ်နီၤ ဒ်သိးလၢ သုကပာ်ပနီၣ်သးလၢသုမ့ၢ်ဒၣ်ကီၢ်သူလ့ၤဖိလံၤတဂၤစ့ၢ်ကီး သုမ့ၢ်သးလီတ့ဝဲဒၣ် ID ခးမ့ၢ်နီၤ အဝဲန့ၣ်ဟီဒုန့ၣ် ထီဘိသုသ့ၣ်ညါလံနီၤ အဝဲဝၤစံၣ်ညါလီၤတဲလီၤအါလံနီၤ. အဃိန့ၣ် သုသးဆူၣ်နီၤမ့ၢ် တမ့ၢ်လၢတၢ်ကွဲဆူၣ်ဒီးမၢဆူၣ်သုမ့ၢ်ဘၣ်နီၤ သုမ့ၢ်သးဆူၣ်တ့ သုမ့ၢ်အဲၣ်ဒိးသးလီဒုန့ၣ် ဆဲးကျိးယၤနီၤ ဘျီဒုယကလဲၤဆှၢန့ၢ် form လၢသုအိၣ်မ့ၢ်နီၤ သုကဘၣ်ဖျ့လီၤ form ဘျီဒုန့ၣ် သုကဘၣ်ဆှၢကဒါ သုဆှၢမ့ၢ်တဘၣ်တလိၣ်ဘၣ် ဟဲက့ၤဟ့ၣ်ကဒါယၤဒီး အဝဲဒၣ် နသုခိၣ်ဂီၤတဘ့ၣ် ဒီးသုကဘၣ်ကွဲးလီၤ sign လီၤဃာ်ဒီးသုမံၤတစဲးဖိနီၤ မံၤသု sign မ့ၢ်တဘၣ် ကွဲးလီၤသုမံၤယိယိသ့လီၤ. နသုကွၢ်လီၤလၢ form ပူၤန့ၣ် ကအိၣ်ဝဲမ့ၢ်နီၤ လံာ်ဝ့ၢ်န့ၣ်ပူၤန့ၣ် သုကဘၣ်မၤပှဲၤဒ်လဲၣ်ဒ်လဲၣ် အိၣ်လၢကညီကျိာ် ကီၤလၤဝါကျိာ်အိၣ်လီၤထံၣ်ဧါနီၤ. အဃိန့ၣ်ဒီး အဝဲယဆိကမိၣ်သးလၢ နသုကဖျ့လီၤ မ့ၢ်ဘျီဒုဒီး သုဟဲက့ၤဟ့ၣ်ကဒါယၤနီၤ. နာ်က့ပမ့ၢ်တ့တၢ်ဂီၤဝဲ ကီၢ်သူလ့ၤ ID ခး တမ့ၢ် scammer ဘၣ်မ့ၢ်နီၤ တမ့ၢ်လၢပှၤမၤအီၣ်ကျိၣ်မၤအီၣ်စ့တမ့ၢ်ဘၣ်. ခီပညီန့ၣ် အဝဲဒၣ်ပ လိၣ်ဘၣ်သုကဆီၣ်ထွဲဝဲဒၣ် 30 မ့ၢ် 30 လၢသုခိၣ်ဂီၤဝဲ ID ခးတဘ့ၣ်အပှ့ၤလီၤမ့ၢ်. ဘၣ်မနုၤဃိလဲၣ် ပကဘၣ်က့ၤဆှၢဆူတၢ်လီၢ်အဂၤတတီၤမ့ၢ် လၢပှၤတ့လၢတၢ်လီၢ်လၢ state လၢ အဝဲဒၣ် Brisbane မ့ၢ် တမ့ၢ်လၢ Melbourne ဘၣ် ယအိၣ်လၢ Melbourne ဒၣ်နီၤ ပကဘၣ်ဆှၢလၢ Melbourne လၢအဝဲဒၣ် Brisbane နီၤ ဒီးအဃိန့ၣ်ဒီး ကလၢဝဲဒၣ်အဝဲ post အ fee ယ့ၤ ဘျီဒုန့ၣ် ခီပညီန့ၣ် အဝဲတၢ်ဂီၤတဘ့ၣ်အကကဲထီၣ်အဂီၢ်န့ၣ် အဝဲ ကဘၣ်ပှ့ၤဝဲဒၣ် plastic ဧါ မ့မ့ၢ်ဝဲဒၣ်ပတဲလၢကၠးခိက့သ့ၣ်တဖၣ်မ့ၢ်ဂ့ၤဒီး ကဘၣ် print ထီၣ်ဝဲဒၣ်ကလၢာ်ဒီးဝဲဒၣ် ကသံၣ်ထံအယီၢ်အံၤမ့ၢ်နီၤ. အဃိန့ၣ်ဒီး အဝဲယဆိကမိၣ်သးလၢ သုဂီၢ်တမ့ၢ်တၢ်အါထဲန့ၣ်ဘၣ်မ့ၢ်နီၤ. အဝဲန့ၣ် တၢ်တခါန့ၣ် ပာ်ပနီၣ်လၢထံကီၢ်ကိးဘ့ၣ်ဒဲးဃၣ်ဃၣ်လီၤမ့ၢ်နီၤ US နာ်က့ဒ်န့ၣ်လီၤနီၤ လၢ အတ့ခိၣ်ဂီၤတဂၤန့ၣ် ပှၤဟ့ၣ်မၤစၢၤဆီၣ်ထွဲဒၣ် 30 မ့ၢ်နီၤ လၢ dollar မ့ၢ်နီၤ. ယဆိကမိၣ်ပအိၣ်ကီၢ်ချၢဒီးပမၤစၢၤန့ၢ်ခဲလၢာ်လီၤမ့ၢ်နီၤ. အဝဲတၢ်ဂီၤခိၣ်ဂီၤတဘ့ၣ်ဒု 30 မ့ၢ်နီၤ. သုမ့ၢ်အဲၣ်ဒိးမၤဟ့ၣ်မၤစၢၤအါန့ၢ်ဒံး 30 န့ၣ်လီၤမ့ၢ် 50 နာ်က့န့ၣ်လီၤ ဒ်အါဒ်က့ၤမ့ၢ်နီၤ. အဝဲန့ၣ် ပာ်ပနီၣ်ဒုဖဲ 30 မ့ၢ်နီၤ. အဃိန့ၣ်ဒီးသုမ့ၢ်သးဆူၣ်ဒိ အဝဲအိၣ်စ့ၢ်ကီးဒီး အဝဲသုပာ်ပနီၣ်လီၤသုသး သုမ့ၢ်ဒၣ်ကီၢ်သူလ့ၤဖိလံၤတဂၤဒီး ID ခးဖိတဘ့ၣ်ဒီး အဝဲဒၣ်ဒု ID ခးတဘ့ၣ်န့ၣ်ဒု သုသ့ၣ်ညါတၢ်လီၤမ့ၢ်ဧါ တမ့ၢ်လၢပဟးကၠီၤသုသ့နီတမံၤဘၣ် ကဲဒၣ်လၢ ပပာ်ပနီၣ်လီၤပသး နမုၢ်တနံၤခဲကဒီး လၢပထံပကီၢ်ပပှၤကလုာ်အဂီၢ်လၢထံလီၢ်ကီၢ်ပူၤဒီး ပသူကသ့တမံၤမံၤယါန့ၣ်မ့ၢ်နီၤ. ခီပညီသုမ့ၢ်သးဆူၣ်ဒီး သုဆဲးကျိးယၤနီၤ ဘျီယကလဲၤဟ့ၣ်သု form ဒီးလီၤန့ၣ် သုဖျ့လီၤမ့ၢ်ဝံၤဒီး အဝဲဒၣ်သုဒိဒီးသုခိၣ်ဂီၤတကုာ်တကုာ်နီၤ သုဒိလၢ အဝဲဒၣ် phone ပူၤန့ၣ်လီၤ. မ့မ့ၢ်သုလဲၤဒိလၢ ပကတဲဒ်လဲၣ် အဝဲ post office ဧါ တခါခါသ့စ့ၢ်ကီးလီၤနီၤ. အမ့ၢ်ခီဒီး သုဆှၢဃီၤန့ၢ်ယၤလီၤဒုဒီး အဝဲယက သုပၢနုာ်ဃာ်န့ၣ်လၢလံာ်ဒၢအပူၤဒီး form မ့ၢ်သုဖျ့လီၤမ့ၢ်သုဟ့ၣ်က့ၤယၤလီၤ. ဒီးအဝဲတိၢ် 30 ယၤလီၤဒုန့ၣ် သ့လီၤ ဘၣ်နီတမံၤဘၣ်လီၤဒုဒီး ယကဆှၢဃီၤန့ၢ်သု ဒီးပှၤလၢကတ့တၢ်ဟံးမူဒါဒုဒီး ကမၤပှဲၤန့ၢ်သုမ့ၢ်ဝံၤလီၤဒုဒီး ကဆှၢဃီၤကဒါဆူယအိၣ်လီၤ ယကလဲၤဟ့ၣ်သုမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါလၢ အဝဲဒၣ်ကီၢ်အီစထြ့လယါ တဘၣ်လိၣ်ပျံၤဘၣ်လိၣ်ဖုးနီတမံၤဘၣ်မ့ၢ်နီၤ. ခီပညီန့ၣ် အဝဲဒၣ်ပှၤဟ့ၣ်တၢ်ပျဲလီၤ. အဝဲဒၣ်အီစထြ့လယါပဒိၣ်နာ်က့လၢ အဝဲဟ့ၣ်တၢ်ပျဲအိၣ်စ့ၢ်ကီးလီၤမ့ၢ်နီၤ. အဝဲတ့သ့လီၤ တုၤမ့ၢ်တၢ်ကီတၢ်ခဲလၢ ကဒုးအိၣ်ထီၣ်တၢ်ဘၣ်ယိၣ်ဘၣ်ဘှီလၢတၢ်လီၤပျံၤလီၤဖုးလၢကမၤတံာ်တာ်တၢ်နီတအိၣ်နီတမံၤဘၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါသုလီၤ. သုမ့ၢ်သးဆူၣ်ဒိအီၤဒုဒီးသုတဲကျဲယၤနီၤ အဝဲယကဟ့ၣ်လီၤသု form ဒီးသုဖျ့ပှဲၤက့ၤနီၤ. အဝဲန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါလၢ ကီၢ်သူလ့ၤ ID ခးလၢသုမ့ၢ်သးလီမ့ၢ်နီၤ မ့ၢ်လၢသုအိၣ်အီစထြ့လယါသ့ၣ်တဖၣ်မ့ၢ်နီၤ. မ့မ့ၢ်လၢထံလီၢ်ကီၢ်ပူၤန့ၣ် ဒိၣ်ခါသဲးလၢ မ့ၢ်ရၤမိၢ်သဲးမတၤလၢထံဆၢကီၢ်ဆၢသ့ၣ်တဖၣ်န့ၣ် ပှၤဒိတီဒူၣ်လံမ့ၢ်နီၤ. လၢကီၢ်သူလ့ၤသုးမုၢ်ဒိၣ်လၢ KTLA တကပၤနာ်က့ စးထီၣ်ဒိလံက့ၤ လၢဝဲၤလီၢ်ခိၣ်သ့ၣ်လၢ KTLA အိၣ်တၢ်လီၢ်လၢအူကြၢးခံသ့ၣ်တဖၣ်မ့ၢ်နီၤ. လၢန့ၣ်တခီဒုန့ၣ် ယဆိကမိၣ်တနီၤနီၤဒုဒီး အဝဲအစ့တအိၣ်ဘၣ် ကဒိဝဲဒၣ်မ့ၢ်ပှၤကပာ်ပနီၣ်န့ၢ်အီၤလၢစ့ အဝဲဒၣ် မ့ၢ်ပှဲၤပီၣ်လဲၣ်တပီၣ်အခံပီၣ်လၢစ့ယိၤမ့ၢ်နီၤ. မ့ၢ်တအိၣ်ဘၣ်ကျါန့ၣ်ဝဲ နၢ်ဟူန့ၣ်ဝဲဒၣ် ပှၤဒိဟ့ၣ် free လီၤမ့ၢ်နီၤ. တၢ်နအိၣ်ဒိၣ်ခါသဲးပူၤဒဲကဝီၤပူၤထံဆၢကီၢ်ဆၢ တမ့ၢ်နကျိၣ်အိၣ်စ့အိၣ်ဘၣ်ထဲနီၤ. ခီပညီန့ၣ် နဒိအီၤဒု free လီၤ. အဝဲပှၤနၢ်ပၢၢ်လီၤမ့ၢ်နီၤ တဘၣ်နီတမံၤဘၣ်. တၢ်မ့ၢ်တၢ်ဒု လၢပှၤမ့ၢ်ဃ့သုစ့တပီၢ်ခံပီၢ် တမ့ၢ်နီတမံၤ ကဲဒၣ်လၢပှၤပှ့ၤကဒါလံာ်က့န့ၣ် အဝဲကၠးခိက့ဒီးကသံၣ်ထံသ့ၣ်တဖၣ် အဝဲအလၢာ်ဒ်န့ၣ်ဟီလီၤမ့ၢ်နီၤ. တမ့ၢ်လၢ ပှၤမၤအီၣ်ကျိၣ်စ့လၢအဝဲဒၣ် scammer တမ့ၢ်ဘၣ်မ့ၢ်နီၤ. ယအဲၣ်ဒိးတဲပၠးသုခဲက သုကဆိကမိၣ်ဒီးပတ့ ID ခးတဘ့ၣ်ဒီး ပဘၣ်ဟ့ၣ်စ့လၢ dollar 30 လၢစ့ယိၤတပီၢ်ခံပီၢ်ဒီး scammer တမ့ၢ်ညါန့ၣ်ဘၣ်မ့ၢ်နီၤ. အဝဲသုဘၣ်နၢ်ပၢၢ်မ့ၢ်နီၤ တၢ်လၢ အဝဲပှၤတ့န့ၢ်သုဒီးအလၢာ်ဝဲဒၣ်ကသံၣ်ထံပှ့ၤ ဒီးအဝဲဒၣ်လံာ်က့လံာ်ခီကးခိသ့ၣ်တဖၣ်အပှ့ၤမ့ၢ်နီၤ ဒ်န့ၣ်လီၤမ့ၢ်နီၤ တမ့ၢ်လၢတၢ်ကူၣ်တၢ်ဂၤနီတမံၤဘၣ် ယအဲၣ်ဒိးတဲနီၤ မ့ၢ်နီၢ်နီၢ်န့ၣ် မ့ၢ်တယၢဒံးဘၣ်မ့ၢ်နီၤ အဝဲဒၣ်ပှၤလၢ တ့တၢ်သ့ၣ်တဖၣ်ဒီး ပတဲလဲၣ် အဝဲတၢ်ကရၢကရိလၢ KTLA သ့ၣ်တဖၣ်န့ၣ် ထုးထီၣ်လၢကစၢ်ထၢၣ်ပူၤတနီၤမ့ၢ်နီၤ လၢမ့ၢ်တပှဲၤအီၤသ့ၣ်တဖၣ် အဝဲပမၤပှဲၤစၢၤဝဲယါန့ၣ်မ့ၢ် ယအဲၣ်ဒိးတဲမ့ၢ်နီၤ သုဘၣ်နၢ်ပၢၢ် လၢအိၣ်မၤစၢၤန့ၢ်တကျါမၤစၢၤသ့မ့ၢ် ယအဲၣ်ဒိးတဲမ့ၢ်နီၤ အဝဲန့ၣ်အီၤဒ်န့ၣ် တမ့ၢ်တၢ်ဂ့ၢ်ကီဘၣ်နီၤ မ်သုကနၢ်ပၢၢ်ရှဲရှဲမ့ၢ်နီၤ ခဲကသုကဆိကမိၣ်ဒီး scammer scammer ဒီး လၢပှၤလၢသူၣ်က့ၣ်သးကါတကျါန့ၣ် ဒုးကတဲပှၤလၢ scammer လီၤ သုကတၢ်ဝဲန့ၣ်နီၤ ပဃ့ဝဲဒၣ်က့သၢဆံလၢပှၤတ့သု ID ခးအဂီၢ်န့ၣ် ခီပညီန့ၣ် သုမ့ၢ်တနၢ်ပၢၢ်အီၤဒုဒီး ပှၤလၢ တဲဟးဂီၤတၢ်သ့ၣ်တဖၣ်မ့ၢ်တဲဒၣ်ဒ်န့ၣ်အီၤဒုဒီး KTLA တ့န့ၢ်အခိၣ်ဂီၤဒီးဃ့က့ scammer နီၤ ပှၤကတဲဝဲဒ်န့ၣ်နီၤ တဲဒၣ်ဝဲဘၣ်နီတမံၤဘၣ်နီၤ ယရှင်းပြသုလံ ဆိကမိၣ်သုကနၢ်ပၢၢ်လီၤမ့ၢ်နီၤ တမ့ၢ် scammer ဘၣ်မ့ၢ်နီၤ မ့ၢ်ဒၣ်သုကစၢ်ဂီၢ်သုကစၢ်တ့ သုထုးထီၣ်စၢၤ သုထုးထီၣ်စၢၤမ့ၢ်တန့ၢ်တဘၣ်နီတမံၤဘၣ်နီၤ အဝဲဒၣ်ပှၤလၢတ့တၢ်သ့ၣ်တဖၣ်ဒီး ကမၤပှဲၤန့ၢ်သုသ့လီၤ တဘၣ်နီတမံၤလၢထံဆၢကီၢ်ဆၢလၢဒဲကဝီၤပူၤသ့ၣ်တဖၣ်မ့ၢ်လီၤလီၤဆီဆီနီၤ ပနၢ်ပၢၢ်သုသ့လီၤနီၤ သုတၢ်ဂ့ၢ်ကီအိၣ်လီၤထံၣ်နီၤ တၢ်ကီတၢ်ခဲအိၣ်လီၤ တဘၣ်နီတမံၤအဒိဟီ အဝဲန့ၣ် သုဟ့ၣ်က့မ့ၢ်တအိၣ်ဘၣ် တဘၣ်နီတမံၤဘၣ် ပှၤဒိးန့ၢ်သု free လီၤမ့ၢ် တၢ်ဂ့ၢ်ကီတအိၣ်မ့ၢ် ယအဲၣ်ဒိးတဲမ့ၢ်နီၤ လၢဟ့ၣ်စၢၤမ့ၢ်အိၣ်တကျါန့ၣ်ဟ့ၣ်စၢၤ တပီၢ်အခံပီၢ် ယအဲၣ်ဒိးတဲဒ်န့ၣ်မ့ၢ်နီၤ OK နီၤ အဝဲန့ၣ်မ့ၢ်ဒၣ်တၢ်ဂ့ၢ်ခိၣ်တီတခါ ခံခါတခါန့ၣ် ပကလဲၤလၢသုးက့ဃု တနံၤညါအံၤနီၤ အဝဲဒၣ်လါထီၣ်ဝဲဒၣ် 15 သီ 3 လါ 2025 မ့ၢ် အဝဲသုးက့ဃုအသုး KNLA ကါလဲၤလီၤဝဲဒၣ်ဃုခိၣ် ပၣ်ဒီးကါလၢထံထံဆးဆးတခိၣ်တဲ မ့မ့ၢ်လၢ four wheel ဒုးတၢ်ပှၤသုးဖိဒိးဝဲသ့ၣ်တဖၣ်ဒုးလဲၤလီၤပှဲၤပှဲၤလီၤနီၤ အဝဲဒၣ်လဲၤလီၤဝဲဒၣ်ဆူ အဝဲဒၣ် သုးက့လွံၢ် ဒီးအဝဲဒၣ်ထံဖိကီၢ်ဖိကမျၢၢ်တဝီအိၣ်တဖျၢၣ်လၢအိၣ်သူၣ်လီၤသးလၢသုးက့လွံၢ်သုးက့ဃု ကိးလၢတညီဆံးတဝီနီၤ တညီဆံးဧါ တညီဆံးဧါ ယကိးမ့ၢ်တဘၣ်ဝံသးစူၤနီၤ အဝဲန့ၣ်ကမျၢၢ်အိၣ်ဖဲတညီဆံးတဝီန့ၣ် ထံၣ်ဝဲဒၣ်လၢ သုးက့ဃုအကါတဲဝဲဒၣ်နီၤ လဲၤလီၤဝဲဒၣ်ပှၤသုးဖိလဲၤလဲၤလီၤကါဃုခိၣ် ဆူပလီၤတကပၤနီၤ ကလဲၤလီၤပလီၤဝ့ၢ်ဧါ ကခီဂီၤဖဲလဲၣ် ပတဲတဘၣ်အီၤနီၤ ကပၣ်ဒီးခိၣ်နၢ်တဂၤဂၤလီၤ တဲဝဲဘၣ်မနုၤဃိလဲၣ် ပၣ်ဒီးကါလၢအလီၤဆီဆီလၢ ကကနးနးတခိၣ်မ့ၢ်နီၤ မ့ၢ်ဖုဘီဧါ မ့ၢ်မတၤလဲၣ် ပတဲတဘၣ်အီၤ ညီနုၢ်ဖုဘီဒုးလဲၤလီၤယံၤမ့ၢ်နီၤ နာ်က့ခိၣ်နၢ်လၢအဂုၤအဂၤလဲၤအီၤ ပတဲတဘၣ်အီၤမ့ၢ်နီၤ တနံၤညါအံၤနီၤ လဲၤလီၤဝဲဒၣ်ကါဃုခိၣ်ဖဲ 11 နၣ်ရံၣ်န့ၣ်နီၤ အဝဲတုၤဃီၤဖဲတညီဆံးတဝီန့ၣ် ဖၠးဘၣ်ဖဲဖဲန့ၣ် အဝဲန့ၣ်ကါလၢသုးက့ဃုလဲၤလီၤဆူသုးက့လွံၢ်လၢပလီၤတခီဒီးကခီဃီၤဆူဖဲလဲၣ် ပတဲတဘၣ်ဘၣ်တဲဝဲနီၤ ကပၣ်ဒီးခိၣ်နၢ်လၢအဒိၣ်ထီၣ်ကအိၣ်လီၤတဲကါဝဲန့ၣ်ဒီး အိၣ်ဒီးပတီၢ်ထီတခိၣ်စ့ၢ်ကီးတဲဝဲနီၤ ကါန့ၣ်ဃုခိၣ်လဲၤလီၤသုးပှဲၤပှဲၤလီၤတဲဝဲနီၤ ခီပညီန့ၣ်ဒီး အဝဲတၢ်လီၤဆီဝဲကမျၢၢ်ဒီး ကမျၢၢ်ဆှၢအီၤတၢ်ကစီၣ်လၢအံၤ အိၣ်ဒၣ်အံၤဒုးသ့ၣ်ညါက့ၤထံဖိကီၢ်ဖိကမျၢၢ်လၢသုဟဲဒိကနၣ်တၢ်ကစီၣ်လၢတနံၤညါအံၤလီၤနီၤ ဒီးသုပဲာ်ထံနီၤဖးဒီး သိၣ်သးအံၤလၢအဂ့ၤကတၢၢ်နီၤ အဂၤတခါတၢ်ကစီၣ်လၢ ပကလဲၤဒီးလၢ သၢခါတခါ လၢတၢ်ကစီၣ်လၢဝ့ၢ်ဘီကီး ကီၢ်ကၠီၣ်တဲၣ်လၢအဝ့ၢ်ခိၣ်မ့ၢ်နီၤ ဘီကီး ကိးဒၣ်လၢတၢ်လီၢ်လၢဖးလါစီၤ ဖးလါစီၤန့ၣ် ပှၤကညီဖိအါမးတဲဝဲနီၤ အဝဲတိၤ ဘၣ်ဘှီဒၣ်တဘိ အဝဲလီၤပှီၢ်မ့ၢ်နီၤ ဖဲမနၤဂၤန့ၣ်နီၤ လီၤပှီၢ်န့ၣ် ပနၢ်ဟူဘၣ်ဒီးပသ့ၣ်ညါလၢပှၤကီၢ်ပယီၤဖိန့ၣ်သံပၣ်စ့ၢ်ကီးလီၤနီၤ အဝဲဒီးဘၣ်ဒိဘၣ်ထံးန့ၣ် တဘျုးဆံညါတဲဝဲနီၤ သံန့ၣ်ဘၣ်ယၤဃုဂၤနွံဂၤလၢန့ၣ်ညါတဲဝဲနီၤ အစးကတၢၢ်န့ၣ်ယဲၢ်ဂၤတဲဝဲနီၤ သံန့ၣ်သံလံပှၤကီၢ်ပယီၤဖိ ဒီးကလုာ်ဂၤဒီးကပာ်စ့ၢ်ကီးလီၤ ကၠီသီလါအီၤခမ့ၢ်တဲဝဲနီၤ ပှၤလဲၤတူၢ်ငါတူၢ်လၢဖံးလၢမၤတၢ်လၢ ဝ့ၢ်ဘီကီးပှၤအါတက့ၢ်လၢပကတဲဒ်လဲၣ် အဝဲ ပှၤသူဝဲပှၤတဲလၢပှၤတၢ်ဒီးမး တမ့ၢ်ပှၤယူၤကီၢ်ဖိစံးစံးဘၣ်သ့ၣ်တဖၣ်လၢ အတူၢ်ဆါသးတၢ်မၤလၢအနး တၢ်မၤလၢအကၢ ကၠီသီပှၤတဲကီးစၢ်တၢ်မၤ ပှၤတ့ဟံၣ်တ့ဃီသ့ၣ်တဖၣ် အါတက့ၢ်ပှၤကီၢ်ပယီၤဖိခမ့ၢ်လီၤ ပှၤလၢတၢ်ဂီၤခိၣ်ဂီၤလၢယူၤကီၢ်တအိၣ်ဘၣ်သ့ၣ်တဖၣ်လီၤနီၤ တူၢ်ဆါသူၣ်နးသးတၢ်ကိၢ်တၢ်ဂီၤ တၢ်ကိၢ်တၢ်ဂီၤန့ၣ် ဖံးဝဲမၤဝဲမုာ်ဝဲ တူၢ်ဆါသးမၤဝဲမုာ်လီၤမ့ၢ်နီၤ. ဘၣ်မနုၤဃိလဲၣ် အဝဲ မ့မ့ၢ်လၢယိၤထံဖိကီၢ်ဖိစံးစံး တၢ်ဖံးတၢ်မၤကျါန့ၣ် တူၢ်ဆါသးမၤဝဲတကဲဘၣ်မ့ၢ်နီၤ. အဝဲအိၣ်ဒီးတၢ်ဂီၤခိၣ်ဂီၤဒီး အဝဲသ့ၣ်ကဃုတၢ်မၤလၢ အဘီၣ်လၢအညီလီၤမ့ၢ်နီၤ. မ့မ့ၢ်ဒ်သိးလၢပှၤလၢ အသုပာ်ပနီၣ်ဝဲဒၣ်ကိးလၢပှၤတၢ်ဒီးပှၤထံ ထံဂၤကီၢ်ဂၤလၢဟဲနုာ်လီၤ မၤခူသူၣ်တၢ်မၤလၢကီၢ်ကၠီၣ်တဲၣ်လၢခိၣ်ဂီၤတအိၣ်ဘၣ်သ့ၣ်တဖၣ်န့ၣ် အါတက့ၢ်လၢပှၤကီၢ်ပယီၤဖိမ့ၢ်ဂ့ၤ ခမ့ၢ်အလီသ့ၣ်တဖၣ်အါမးဒ်နီၤ. အခီပညီန့ၣ် အဝဲဒၣ်ဖးလါစီၤတိၤနီၤန့ၣ် တဲဒၣ်တိၤန့ၣ်ဖးထီဒ်နီၤ. ဖးထီလီၤအဝဲသ့ၣ်ဘှီဝဲတ့ဝဲမ့ၢ်အဖီခိၣ်န့ၣ် တကျၢၤဝဲဒ်လဲၣ် လီၤတဲာ်ဒ်နီၤ. လီၤပှီၢ်လီၤဒီး ဘၣ်သံထီၣ်ပှၤကညီဖိ ဝဲပှၤကီၢ်ပယီၤဖိမး တဲဝဲဒ်န့ၣ်မ့ၢ်နီၤ. ဆိပှၤကီၢ်ပယီၤဖိဒီး ပှၤကူပှၤကညီပာ်တလၢပယီၤကပာ်လီၤဒ်နီၤ. သံဝဲဒၣ်မ့ၢ်ယဲၢ်ဂၤဃုဂၤလၢန့ၣ်ညါ ဒီးဘၣ်ဒိဘၣ်ထံးန့ၣ် အိၣ်ဂၤ 10 20 ညါတဲဝဲနီၤ. အဝဲတိၤတဘိနီၤဒီး မ့ၢ်အိၣ်ဒီးတၢ်သူတၢ်ပိာ်မနုၤလဲၣ်သ့ၣ်ညါဘၣ် ပှၤတ့အိၣ်နွံနံၣ်ဃိးနံၣ်န့ၣ် တကဲနီထံၣ်ဒံးဘၣ်. တ့ ပှၤတ့ဝဲန့ၣ် ကၢ်တ့ဝဲလီၤပှီၢ် တ့တဝံၤလီၤပှီၢ်လီၤတကုာ်ဝံၤတကုာ်လီၤတဲဝဲနီၤ. မ့ၢ်လၢတိၤဂၤန့ၣ် ပှၤတ့တတးဝဲတနံၣ်ခံနံၣ်န့ၣ်ဝံၤလီၤ. တိၤဖးလါစီၤတဘိအလီၤဆီမးတဲဝဲနီၤ. အိၣ်ဒီး ပှၤဖံးတၢ်မၤတၢ်ဖိနာ်က့ တဲမံမီဝဲဒၣ်အိၣ်စ့ၢ်ကီးနီၤ. ကၠီသးလၢအတၢ်စံၣ်စိၤတဲစိၤအိၣ်ယံၤတဲဝဲနီၤ. အဝဲ နလဲၤတ့အီၤတနံၣ်ညီညီဘၣ် ခီပညီကကဲထီၣ်န့ၣ် တအဲၣ်ဝဲဘၣ်ဒီးလီၤဂာ်ဒ်န့ၣ်မ့ၢ်နီၤ. အဃိန့ၣ်အီၤဒုးတၢ်ကမၤသးဒ်လဲၣ် ပတနၢ်ပၢၢ်ဘၣ်မ့ၢ်နီၤ. မ့ၢ်လၢ ကဲထီၣ်တလံၤတပျၢ်ဒီးမတီၤတဆၣ်ဒီးတိၤဒီးပှၤတ့ဝဲမ့ၢ် အဝဲတကျၢၤဝဲဒ်လဲၣ် ပတနၢ်ပၢၢ်ဘၣ်မ့ၢ်နီၤ. လီၤတဲာ်လီၤတီၢ်န့ၣ် အဝဲဒၣ် ဘၣ်သံဒီးပှၤမၤတၢ်ဖိနီၤ ပှၤကီၢ်ပယီၤဖိ ပၣ်စ့ၢ်ကီးတဲဝဲနီၤ ဖဲမနၤကန့ၣ်နီၤ. ပှၤသံန့ၣ်အိၣ်ယဲၢ်ဃုဂၤလၢန့ၣ်ညါန့ၣ် နွံဂၤဘၣ်ယၤလၢန့ၣ်န့ၣ် ဘၣ်ဒိဘၣ်ထံးန့ၣ် အိၣ်ဂၤ 10 20 တဲဝဲဒ်န့ၣ်မ့ၢ်နီၤ. ဖးလါစီၤတိၤန့ၣ် တၢ်မၤသး ဝဲဖဲမနၤကလီၤ တိၤလီၤပှီၢ်နီၤ လၢပှၤတ့တဝံၤဒံးဘၣ်န့ၣ်. OK နီၤ တၢ်ကစီၣ်ဒုးအိၣ်ဒၣ်ခံခါသၢခါဒ်န့ၣ်လီၤ. လၢအဂုၤအဂၤဒုး ပိာ်ထွဲထီၣ်ခံဒုး ယတနၢ်ပၢၢ် တၢ်ကစီၣ်လၢလီၤတိၢ်လီၤဆီနၢ်ဟူတအိၣ်နီတမံၤဒံးဘၣ်မ့ၢ်နီၤ. အိၣ်ဒၣ်လၢ KTLA လၢသုးက့လွံၢ် သုးခိၣ်အဲၣ်ခွံသ့ၣ်တဖၣ်ဒီးကဘၣ်ပလီၢ်သး ကတီၤသးထီဘိလီၤနီၤ. တၢ်အိၣ်သးလၢအဝဲသ့ၣ်အဂီၢ်ဒီး ကိၢ်ကိၢ်လၢၤလၢၤလီၤ ပမ့ၢ်တဲမ့ၢ်နီၤ. တမံၤမ့ၢ်အီၤဒီး ဆၢမုၢ်လၢ်ဒီးဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်နီၣ် သုးခိၣ်အဲၣ်ခွံသ့ၣ်တဖၣ်ဒီးသုးမုၢ်သံၣ်ဘိသးထုကဖၣ်နီၤ. ဒီးပဆၢမုၢ်လၢ်စ့ၢ်ကီးနီၤ ပပှၤကလုာ်ကညီဖိလၢအဖီၣ်တၢ်စုကဝဲၤအဂၤသ့ၣ်တဖၣ် သုတလဲၤကူၣ်သံကူၣ်ဆါလိာ်သးတဂ့ၤမ့ၢ်နီၤ. ကညီဖိကဒဲဒဲမ့ၢ် ပကအဲၣ်လိာ်သးနီၤ ဆၢထၢၣ်လၢတၢ်ဃူတၢ်ဖိးအကျဲ ပဒုၣ်ပဒါမ့ၢ်ဒၣ်သုးမီၤစိရိၤလီၤမ့ၢ်နီၤ. အဝဲန့ၣ်ဒီး ပကဘၣ်သ့ၣ်ညါလၢပခိၣ်နူာ်ပူၤဒ်န့ၣ်မ့ၢ်နီၤ. ကညီဖိကဒဲဒဲန့ၣ် ထဲပလူၤမၤသံလိာ်သးခးသံလိာ်သးအံၤနီၤ အဒိ တၢ်သဘျ့န့ၢ်လံ အဝဲဒီပုၢ်ဝဲၢ် PDF သ့ၣ်တဖၣ်က့ၤလီၤလၢပျီကၠီန့ၣ် ပမ့ၢ်ကွၢ်လီၤက့ၤမဲာ်ထဲပှၤကညီဖိလၢလဲၤသုးမုၢ်သံၣ်ဘိသ့ၣ်တဖၣ်န့ၣ် မ့ၢ်အဂၤ 1000 ကအိၣ်ဒံးဧါနီၤ ပာ်ဖှိၣ်သးခဲလၢာ်န့ၣ် ယဆိကမိၣ်တအိၣ်လၢၤဘၣ်ဟီနီၤ. တၢ်ထဲ သူၣ်မွဲထၣ်တၢ်ဒုးကဲထီၣ်တၢ်လီၤမုၢ်လီၤဖးန့ၣ် ကညီဖိကဒဲဒဲမၤသံလိာ်သးခးသံသးဘူးကလၢာ်လံဒီး ယကွၢ်ဘၣ်ယၤနီၤ. ပမ့ၢ်ကွၢ်ခိၣ်နၢ်တဂၤဂ့ၤတဂၤ ခဲခဲလၢဒုးတၢ်လၢ တၢ်ပၢၢ်ဆၢလၢ အပှၤကလုာ်အဂီၢ်လၢတၢ်မဲာ်ညါသ့ၣ်တဖၣ်န့ၣ် အဖိအလံၤအပျဲၢ်အဘီၣ်သ့ၣ်တဖၣ်အါတက့ၢ်လၢ PDF လဲၤလဲၤလီၤနီၤ. ပမ့ၢ်ကွၢ်လၢပှၤကညီသုးန့ၣ် အိၣ်စှၤဂၤန့ၣ် PDF ကၢတလၢမး အဃိန့ၣ် ဘၣ်ပာ်သူၣ်ပာ်သးနီၤ. ပပှၤကညီဖိသုးမုၢ်သံၣ်ဘိသ့ၣ်တဖၣ်န့ၣ် လီၤစှၤဖးဒိၣ်လံ. တနီၤနီၤဒီးကဒဲဒဲလၢကဘၣ်မၤသံလိာ်သး ကဘၣ်ခးလိာ်သးနီၤ ခိၣ်နၢ်နဲၣ်လီၤ လၢခိၣ်နၢ်တဂ့ၤအီၤသ့ၣ်တဖၣ်နဲၣ်လီၤမၢလီၤသ့ၣ်တဖၣ်ဒီးနီၤ အဝဲတနီၤနီၤဒီး ကွၢ်လၢကညီဖိကဒဲဒဲဒီး တအဲၣ်ဒိးမၤသံလိာ်သးဘၣ် တအဲၣ်ဒိးခးသးဘၣ် စံၣ်ဖျိး ဃုဖံးဃုမၤလၢထံဆၢကီၢ်ဆၢထံဂုၤကီၢ်ဂၤအိၣ်စ့ၢ်ကီးလီၤမးနီၤ. အဝဲန့ၣ် ပဘၣ်ပာ်သူၣ်ပာ်သးမး ယအဲၣ်ဒိးလၢကညီဖိ အဲၣ်လိာ်သးကညီဖိ သုတဘၣ်ကူၣ်သံကူၣ်ဆါလိာ်သးတဂ့ၤ အဂ့ၤကတၢၢ်န့ၣ် မၤတၢ်လၢပပှၤကလုာ်အဂီၢ်လၢ ထံဖိကီၢ်ဖိကမျၢၢ် တၢ်ဘၣ်သးမးနီၤ. ကဲပပှၤကလုာ်ကမျၢၢ်သ့ၣ်တဖၣ်ဘၣ်ဃ့ၢ်မှံဟးဖျိးတၢ်ဒုးတၢ်ယၤ လၢကဘီယူၤသ့ၣ်တဖၣ်ဟဲတၢၤလီၤတၢ်ခးတၢ်နီၤ ဒီးကျိဖးဒိၣ်သ့ၣ်တဖၣ်အဃိန့ၣ်ဒီး ပသးကညီၤဒိၣ်မးနီၤ. တၢ်လီၢ်အါတီၤသုးက့ကိးဘ့ၣ်ဒဲးဃၣ်ဃၣ်လီၤ ကမျၢၢ်န့ၣ် ဘၣ်တူၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်နီၤ ဘၣ်စံၣ်မှံဟးဖျိးမးနီၤ. အဃိန့ၣ်ဒီး ဒ်သိးပပှၤကလုာ်သ့ၣ်တဖၣ်ကပူၤဖျဲးလၢတၢ်သ့ၣ်တဖၣ်န့ၣ်ဒီး ပနာ်လၢ ဒီးပဆၢမုၢ်လၢ်လၢခိၣ်နၢ် လၢပထံအကီၢ်သ့ၣ်တဖၣ်န့ၣ် ကအိၣ်ဃူအိၣ်ဖိးနီၤ ကထူၣ်ဃူထူၣ်ဖိးလိာ်သးဒီး ကဂ့ၤဆံထၢၣ် မၤသကိးတၢ်ဃူဃူဖိးဖိး အဲၣ်လီၤကွံလိာ်သး ဒုးလီၤပှီၢ်သုးမီၤစိရိၤန့ၣ် ဆှၢက့ၤပပှၤကလုာ်လၢထံသဘျ့ကီၢ်သဘျ့ ကက့ၤအိၣ်ဘၣ်ဒီးတဂၤလၢလီၢ်ကျဲလၢမုာ်ခုၣ်မးနီၤ. မ့ၢ်ဒၣ်ယတၢ်ဆၢမုၢ်လၢ်ဒ်န့ၣ်လီၤ. အိၣ်ဆူၣ်အိၣ်ချ့နီၤ တၢ်လၢယတဲ တၢ်ကစီၣ်တဂီၤညါ ဟဲတနၤညါအံၤစ့ၢ်ကီး လၢပှၤလၢမ့ၢ်သးလီဒိ ID card အိၣ်လၢအီစထြ့လယါသ့ၣ်တဖၣ်န့ၣ် ကီၢ်သူလ့ၤ ID card န့ၣ် သုဆဲးကျိးယၤနီၤ ယကဟ့ၣ်လီၤသု form ဒီးသုဖြည့်မ့ၢ်လီၤဒုးဒီး ဆှၢလၢယအိၣ်သ့ သုမ့ၢ်သ့ၣ်ညါလၢပှၤလၢတ့တခိၣ်ဂီၤဒီး သုဆှၢဒၣ်လၢအအိၣ်သ့လီၤ. တမံၤမ့ၢ်ဒီး အဂ့ၤကတၢၢ်ဆှၢဃီၤလၢယအိၣ်ဒီး ယကဆှၢဃီၤန့ၢ်သုမးနီၤ. ဒီးပှၤတ့န့ၢ်သုမ့ၢ်လီၤ ယကလဲၤဟ့ၣ်က့ၤသု အဝဲန့ၣ် သုမ့ၢ်သးဆူၣ်သ့ၣ်တဖၣ်မးနီၤ သုမ့ၢ်တသးဆူၣ်ဘၣ် ဘၣ်နီတမံၤဘၣ် မ့ၢ်တၢ်မၢဆူၣ်ဘၣ်မးနီၤ. တမ့ၢ်တၢ်ကီတၢ်ခဲနီတမံၤ အဲၣ်ဒိးတဲကျၢၤသုနီၤ. နာ်က့အ fee အီၤဒီး မ့မ့ၢ်လၢ အဝဲဒၣ် ပဃ့အီၤဒီး dollar န့ၣ် 30 မးနီၤ လၢပှၤတ့တၢ်အဂီၢ်မးနီၤ လၢကပှ့ၤဒီးသ့ၣ်ထံအဘူးအလဲနီၤ အဝဲလံာ်က့လံာ်ခီ ဒီးပဆှၢ post အလဲသ့ၣ်တဖၣ်မးနီၤ မ်သုကနၢ်ပၢၢ်စၢၤ လၢထံဆၢကီၢ်ဆၢဒုးန့ၣ် အဝဲဒၣ် လၢဒုက္ခသည်သ့ၣ်တဖၣ် ဘၣ်ကီဘၣ်ခဲဒုး ပှၤသ့ၣ်တဖၣ်သုဒိဒုးန့ၣ် ဆိကမိၣ်သုကမၤစၢၤ ကသံၣ်ထံပှ့ၤဝဲဒၣ် ID card လၢအဝဲဒၣ် အဝဲ ကးခိပှ့ၤသ့ၣ်တဖၣ်ဒုးတန့ၢ်ဘၣ် ပသ့ၣ်ညါနီၤ. နာ်က့တၢ်ကီတၢ်ခဲဒိၣ်ဘၣ် ယဆိကမိၣ်န့ၣ်နီၤ အဝဲ ခိၣ်နၢ်လၢဒုးထီၣ်တ့န့ၢ်သုခိၣ်ဂီၤသ့ၣ်တဖၣ်ဒုးဒီး တဟ့ၣ်သုအဘူးလဲနီတဘးဘၣ်တၢ်သ့ၣ်တဖၣ်နီၤ လၢ မ့ၢ်ဘၣ်ဂီၢ်လၢကျိၣ်စ့အိၣ်သုကျးသုမၤစၢၤသ့ ဒီးပီၢ်ခံပီၢ်ယၤသိး ဆီၣ်ထွဲစၢၤကသံၣ်ထံပှ့ၤမတၤပှ့ၤမးနီၤ. အမ့ၢ်ဒၣ်တၢ်ဘိးဘၣ်သ့ၣ်ညါဒ်န့ၣ်လီၤ. တမ့ၢ် scammer ဘၣ်မးနီၤ. ပှၤမ့ၢ်တဲလၢ scammer နာ်က့တဘၣ်နီတမံၤ ပကနၣ်မုာ်လီၤ. တမ့ၢ် scammer ဘၣ်ဒီးမးနီၤ. ပှၤလၢသူၣ်က့ၣ်သးကါလၢမ့ၢ်တဲဘၣ်လၢ မ့ၢ်ဒၣ် scammer ဒီး ဘၣ်နီတမံၤဘၣ်မးနီၤ. နာ်က့စံးပၠးသုနၤလၢသုကနၢ်ပၢၢ်မးနီၤ. အဝဲန့ၣ်တမ့ၢ် scammer ဘၣ်. အဃိဒၣ်သုဆီၣ်ထွဲဝဲဒၣ်သု တၢ်လီၤဘုလၢက့န့ၣ်လၢ သုကသံၣ်ထံပှ့ၤအဂီၢ် ဒီးလံာ်က့လံာ်ခီ ကးခိဒီး fee လၢပဆှၢဃီၤ post အလဲသ့ၣ်တဖၣ်န့ၣ်လီၤနီၤ. အဝဲန့ၣ်မ့ၢ်ဘၣ်တၢ်ဘိးဘၣ်သ့ၣ်ညါနီၤ. အိၣ်ဆူၣ်အိၣ်ချ့ခဲလၢာ် နၤလၢယွၤဆိၣ်ဂ့ၤသုခဲလၢာ် အဲၣ်လၢကွံလိာ်သးနီၤ. တၢ်ဘျုးလီၤ.